တၢ်တ live ယၤဒီး ယ live လံ. အဲ နသုကွၢ်ဘၣ်ဒ်လဲၣ် ယလီၤဆီညါ နကွၢ်ဘၣ်အံၤလီၤ. It's really strange နကွၢ်ဘၣ်နီၤ. လီၤဆီပျီပျီသ့. အဝဲကဲလံလကၤ အကဲခီလဲၣ်. ဟဲဘှီလံ. ဟဲလၢအအိၣ်တက့ၢ်ဂီၢ်နီၤ. အတၢ်ဒိၣ်မးဒိၣ်လီၤလီၤန့ၣ်. အတၢ်လီၤဂာ်တၢ်အိၣ်နီတစဲး. နကွၢ်ဝဲလၢအခိၣ်တလိၣ်နီၢ်ဝၤပိၢ်နီၢ်ဝၤ. ဖီခိၣ်နီၤ ဝၤပျီ, အဖီခိၣ်န့ၣ်ဝၤပဲာ်လီၤနကွၢ်. ပှၤလဲၤလၢတၢ်မဲာ်ညါန့ၣ် ပှၤလဲၤဒိကွၢ်လၢတၢ်မဲာ်ညါန့ၣ် ပလဲၤပျးဝဲခံယၤ, ပလဲၤပျးဝဲခံယၤ ပှၤလဲၤလၢတၢ်မဲာ်ညါလၢန့ၣ်, လံ, လံန့ၣ်, အဖျါလီၤပျံၤညါနကွၢ်, နကွၢ်လၢအခိၣ်လီၤန့ၣ်, အလီၤသီလၢတၢ်ပိၢ်ထီၣ်နမံၤနီၤ, နကွၢ်လၢအခိၣ်လီၤန့ၣ် အိၣ်ဝးလၢ ကၠိသဲလီၤတမ့ၢ်ဝဲလဲၣ်, ဝဲကွၢ်ညါ 23 ညါ, အလီၤတမံၤညါဒီး, အဝဲလဲၤထီၣ်, တၢ်လဲၤထီၣ်လၢတၢ်ပူၤန့ၣ်, အလီၢ်ခံအိၣ်နာ်က့သ့ၣ် အတၢ်ကပီၤကပီၤဝဲတၢ်တလိၣ်အံၤလီၤ, ထီၣ်တၢ်ဖီခိၣ်လံန့ၣ်, နကွၢ်လၢအခိၣ်တလိၣ်န့ၣ် လီၤတမံၤညါ, ဝဲညါကွၢ် 30 သုဆဲနီၤ သုဆဲနီၤ သုကွၢ်နီၤ, လီၤပျံၤညါ, တနၤညါမ့ၢ်ဟဲဖုလီၤကူကျီကူကျီ ဒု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 ဝဲဒုစံၣ်ပၢၢ်လီၤ. เห็นตรงนี้ชัด เห็นเป็นก้อนเลย ฮะ เออ ตรงนี้ไง มันเป็นก้อนเลย တလိၣ်လီၤနကွၢ်, ตรงนี้เห็นเป็นก้อนเลย มาดูดิ เนี่ย ဘယ်နေရာမှာနေလဲတဲ့ ခါနံၣ်ဘိလၢမဲၢ်ဆီးမး, ယကတဲသုဒၣ် သုကွၢ်ဝဲတၢ်ဖီခိၣ်အံၤတတီတလိၣ်နကွၢ် ယအိၣ်တၢ်တလိၣ်န့ၣ် အခိၣ်ထီတလိၣ်န့ၣ်, လံကသုးလီၤဘိန့ၣ် သုကွၢ်လၢအခိၣ်န့ၣ် ဖျါဝါဝါလိၣ်န့ၣ်သုထံၣ် အံၤ အကပီၤဖဲတလိၣ်လီၤပျံၤညါ, အကလုၢ်တသီၣ်ဘၣ်အံၤ, မ့ၢ်ကဲဝဲ weather, မ့တမ့ၢ် weather ဘၣ်ဒီး ကဲဝဲတခါလီၤ. อันนี้สวย อันนี้สวย มันคือเอเลี่ยนน่ะ ไม่ใช่ มันเป็นเรื่องของปรากฏการณ์ธรรมชาติ มันเป็นเอเลี่ยน အံၤ လဲၤမၤတကျိၤညါကွၢ်, มันลงมาแล้ว ကပီၤညါ, အကပီၤတကျိၤလီၤနီၤ, တၢ်န့ၣ်တုၤလၢဟီၣ်ခိၣ်လာ်တကုာ်ညါသ့ၣ်, ယဒိပဘိလီၤ ယဒိပဘိလီၤ, ပာ်လၢအဲၣ်ဒၣ်ဒီးမသံဘူးနီၤ သူငယ်ချင်းတို့ ကြည့်ကြည့်ပါဦးနော်, ကၠီဖိကိးဒဲးနီၤ ထူထူဆန်းဆန်းပေါ့နော်, နီၤ တမူတကိးသ့ၣ်နီၤ တဲတဘၣ်လၢတၢ်ဟးကဲမနုၤနီၤ လီၤထူဆါမးနီၤ ထူဆါမး တၢ်တဟါညါမး, တၢ်အၢၣ်ဟဲဖျိးဖဲတလိၣ်လီၤတကျိၤန့ၣ် ဝဲကပီၤညါလဲၤလိၤန့ၣ်, တကျိၤလဲၣ်နကွၢ်အံၤနီၤ တကျိၤလဲၣ်နီၤ, တထံၣ်နီတဘျီဘၣ် ဟဲကဲနီတဘျီဘၣ်, အလီၤတမံၤညါ, တကျိၤညါတလဲၤလဲၤ, တလိၣ်ဖဲတၢ်တလိၣ်လီၤ နကွၢ်ကပီၤဝ့ၢ်ဝီဖဲအံၤ, 39 ဂၤလီၤဆီညါ, တမူတကိးသ့ၣ်ဆဲနီၤ နသုကွၢ်နီၤ အံၤ တဟါလီၤပျံၤ နသုအိၣ်လၢဘီကီးသ့ၣ် နသုထံၣ်ကၠိယါအံၤ လၢကီၢ်ချၢ သုထံၣ်ကၠိယါ, ကီၢ်ချၢသုထံၣ်ကၠိလၢၤဘၣ်တၢ်ကပီၤလံ, အံၤတၢ်ပာ်လဲၣ်ခါန့ၣ် အဝဲလဲၣ်ထီၣ်, တၢ်တကျိၤကျိၤလီၤ, တဒိၣ်ထီၣ်ဘၣ်န့ၣ် အိၣ်တကျိၤလီၤ. အဝဲကပီၤတခါန့ၣ် အကလုၢ်တသီၣ်ဘၣ်လဲၣ်, အံၤ နကွၢ်လီၤတကျိၤ, နီၢ်ကီၢ်န့ၣ် အကလုၢ်ဘၣ်သီၣ်ကူကြီကူကြၤလီၤ, ဆၢလဲၤဆၢဝါသံ တဆၢဆၢနီၤ, အဝ့ၢ်ဆၢအံၤဆၢနီၤယၤ ဆၢလဲၤဆၢဝါနီၤ အဝ့ၢ်သီဆူလၢဆမံယါ ဝဲမးဆၢဆၢ, ကြူကြီ, တမူတကိးသ့ၣ်ဆံးဒီးကွၢ်, อันนี้พี่คิดเป็นอะไรเหรอ เอเลี่ยน ฮะ เอเลี่ยน เอเลี่ยน อะไรเกมเนี่ย လံာ်မိၢ်ဒဲး Is it true เอเลี่ยน ไม่ไหว လံာ်မိၢ်ဒဲးဒၣ် ไอรอนแมนอยู่ในนั้นเปล่า กำลังต่อสู้กับเอเลี่ยนนะ หรือว่าธอร์หรือเปล่า เออ น่าจะเป็นธอร์ เอเลี่ยน เอเลี่ยน ชมพู it can be เหรอ တမူတကိးသ့ၣ် နသုကွၢ်အံၤ လၢကီၢ်ချၢတၢ်တအိၣ်နီတမံၤဘၣ်အံၤ နသုကွၢ်လၢန့ၣ် သုထံၣ်နီတမံၤဘၣ်အံၤ တၢ်တအိၣ်နီတမံၤဘၣ်အံၤ ဖဲတလိၣ်တၢ်တလိၣ်အံၤလီၤ, ထဲမှာပဲလားတဲ့ မသိဘူး เป็นแบบฝนตกนี่มันต้องมีแบบใหญ่ๆ รวมกันตรงนี้นะ มันจะมากลางหมู่บ้านเราวะเนี่ย โอ้ ก็ใหญ่ขึ้น เสียงก็ไม่ดีด้วย တလိၣ်ဖဲတၢ်တလိၣ်လီၤ နကွၢ်ဒ်အံၤ ใช่ครับ มันมาฝั่งนี้ มันเลยใหญ่ขึ้นดู ใช่พี่ เหมือนพายุเลย เมื่อกี้นี่ข้างบนนิดๆ นี่ผมจะเห็นสว่างหน่อย แต่ตอนนี้หายไปแล้ว လီၤပျံၤ ใกล้ๆ มาแล้วพี่ ใช่ครับพี่ ใกล้อยู่ไหมเนี่ย เลยต้องหนี หรือว่าต้องทำพิธี တၢ်အံၤ အအိၣ်ဖဲလဲၣ် နီၢ်ကီၢ်တၢ်အံၤ ဖဲလဲၣ်တက့က့လဲၣ်နီၤ ผมว่าน่าจะฝั่งไทยมากกว่า ไม่แน่นะ อาจจะอยู่ฝั่งพม่าแถวแม่น้ำ ฝั่งพม่าหรือเปล่า น่าจะประมาณนั้น ใช่ไหม ท่าสองยางอะ ใช่ครับ ใช่ไง I don't see ဒဲးလံ တထံၣ်ဝဲဒၣ်ဘၣ် ကသ့ၣ်မိၢ်တဂၤန့ၣ် နအိၣ်လၢန့ၣ် နတထံၣ်အီၤမံၤကိးမ့ၢ်ညါ I don't see. Lovely queen. ผมว่าน่าจะแม่ละมาดเนี่ยพี่ ฝั่งแม่ละมาดเนี่ย အိၣ် မဲၣ်လမၢ်တမ့ၢ်ဘၣ် ဘုပဒဲးဧၢ နီၢ်ကွၢ်ဒီးဖးယံာ်ညါ ใหญ่แล้ว หรือว่าเขารบกันหรือเปล่า အကလုၢ်မၤသီၣ်ဒီးဖးယံာ်ထံဝဲ အကလုၢ်မၤသီၣ် ဆိကမိၣ်ဖးယံာ်လီၤ အကလုၢ်မၤသီၣ်ဒီး တဘၣ် နကွၢ်န့ၣ်မ့ၢ်န့ၣ် ဖျါညါမ့ၢ်လဲၣ် လၢန့ၣ်တကပၤယဲအကပီၤ ခံကပၤအိၣ် เทวดาต่อสู้กัน ခံကပၤ ခံကပၤ လၢနကပၤတကပီၤ ပထံၣ်ပထံၣ် နကွၢ်လၢန့ၣ် နကွၢ်အကလိာ်ကွဲနီၤ လီၤဒ်သိးလၢပှၤဒုးလိာ်သးအိၣ်တမံၤဒံးဧါ ဒ်သိးလၢတၢ်ဖးဖီတကိးတကိးတကိးဒုးလိာ်သး အလီၤ throne Christian ဒ်သိးပကွၢ် ဒ်သိးပကွၢ်တၢ်မူမၤဒၢၣ်သးတၢ်ဖးဖီကပီၤလၢနထံၣ်လံဘၣ်ထံၣ်ယဲနၤဝဲန့ၣ် ယဆိကမိၣ်ဒီးအသု ယဆိကမိၣ်လၢမူခိၣ် လၢ it can be လီၤနီၤ ယိၤကီၢ်မ့ၢ်ကီၢ်ပယီၤလဲၣ် ဒုးတသ့ၣ်ညါဘၣ်တၢ်တခါ ဒုး ယိၤကီၢ်မ့ၢ်ကီၢ်ပယီၤ အလီၤဒ်သိးတၢ်ဒုးလိာ်သးလၢမူခိၣ်န့ၣ် တခီဒုးဘိတလိၣ်န့ၣ် အဘိလၢ China ညါဘၣ် ယဆိကမိၣ်ဒီးလၢကီၢ်ပယီၤတက့ၢ် မ့ၢ်ဘၣ်ဒီးယိၤကီၢ်လီၤ. နီၤ အတၢ်အၢၣ်န့ၣ်တပြါဖးဒိၣ်ကံဘၣ် နကွၢ်တၢ်တကျိၤန့ၣ် အိၣ်ဖဲန့ၣ်တကျိၤ နကွၢ်ဘၣ်ဒံးဧါ ကပီၤလဲၤလးလီၤဒ်သိးလၢ ငါလည်းမတွေ့ဘူးတဲ့ မလေးရှားမှာ မလေးရှားဘၣ်တၢ်ဒုး တၢ်ဟဲဘိးလၢပအိၣ်ဟီ တၢ်တခါအံၤလၢယိၤကီၢ်နကွၢ်န့ၣ် ပြံဘၣ် လၢအဖီခိၣ်န့ၣ် ပၢ်ရၣ် ပကိးဖဲထံၣ်အါဝဲဒီး ပကိးလၢ အလီၤဒ်သိးလၢပှၤဒုးလိာ်သးအိၣ်တမံၤနီၤ ခးလိာ်သးဒီးတကိးစံၣ်စှၤစှၤလၢတၢ်ဖးဖီနကွၢ် မ့မ့ၢ်တကိးတမံၤဒီး ကဘၣ်ထီၣ်လၢဖီခိၣ်ဒံးညါ အံၤနကွၢ်လၢတၢ်ကပၤပြါမးပြါ အခိၣ်ပၢ်ရၣ်ဒီးအပၢ်ရၣ်ဖဲအခိၣ်လီၤ အခိၣ် နကွၢ်ထံထံန့ၣ် အဖျါတကျိၤတခါ နကွၢ်န့ၣ် န့ၣ်အကပီၤ တၢ်သူတကျိၤန့ၣ် န့ၣ် မ့ၢ်ပယီၤဒုးလိာ်သးဝဲ မ့ၢ်အသၢသၢအိၣ်လၢကျိၤနဒါ အသၢတကျိၤ အသၢတကျိၤန့ၣ် မ့ၢ်ပှၤဒုးလိာ်သးဝဲ มีเส้นเส้นหนึ่ง ဖးထီၣ်ညါဝဲ နတပျံၤယါ နအိၣ်လၢတၢ်ပျီပူၤန့ၣ် သ့ၣ်ညါဘၣ် မ့ၢ်ဟဲတုၤလၢပအိၣ်ဒီး ပကဲထီၣ်သွဲၣ်လၢ်လၢ ယဆိကမိၣ်ဒီး လၢန့ၣ်တခါအံၤကပီၤ Yes, I see. Yes. You see, you ဝဲန့ၣ် အိၣ်လၢဘီကီး နစးဘၣ်ဒ် Yeah, I see ဒဲး နအိၣ်လၢဘီကီး Yeah, I see နအိၣ်ဖဲလဲၣ်လိၣ်လဲၣ် နမ့ၢ်လၢဘီကီးန့ၣ် မ့ၢ်သ့ၣ်လၢယိၤကီးလီၤအံၤဒီး မုၢ်ဟါလီၤယံၤထီၣ်ယံၤထီၣ်ယဲ နကွၢ်တၢ်ခံးလီၤယံၤဖျါ တလိၣ်တလိၣ် တၢ်ကမၤသးန့ၣ် ခီဖျိလၢ ဟီၣ်ခိၣ်သဲး မုၢ်ကၠီဒုးအီၤလီၤ တၢ်မၤအသးမံမံလီၤနီၤအံၤ တမူတကိးသ့ၣ်နီၤ ဟီၣ်ခိၣ်အစိၤလၢ ဟီၣ်ခိၣ်အစိၤလၢ ထိၣ်သဲးယူၤလံဒုး နမ့ၢ်သ့ၣ်ညါ မ့ၢ်တၢ်မ့ၢ်အန့ၣ်ဧါ ထိၣ်သဲးမ့ၢ်ယူၤလံဒုး ဒီးဝဲန့ၣ် ကစၢ်မ့ၢ်ဒုးအီၣ်သးတမ့ၢ်ဝဲလဲၣ် တၢ်လၢမူခိၣ်ဒုးအီၣ်သးတမ့ၢ်ဝဲလဲၣ် အကလုၢ်တစဲးမးတသီၣ်ဘၣ်နီၤ နဆိကမိၣ်နီၤ မ့မ့ၢ်လီၤနၤကလုၢ်သီၣ်လီၤ မ့မ့ၢ်လီၤန့ၣ် အကလုၢ်သီၣ်လီၤ ယကလုၢ်တစဲးမးတသီၣ်ဘၣ် အလုၢ်တသီၣ်နီၤလီၤလီၤဘၣ် No ถ้าผมจำไม่ผิด တၢ်လီၢ်ဖဲလဲၣ် ဖဲမဲၢ်ဆီပူၤလဲၣ် တမူတကိးသ့ၣ် နသုကွၢ်နီၤ အံၤ တပ့ၤကလုၢ်ဘၣ် ပတဲပကလုၢ်သီၣ်အံၤ နသုမ့ၢ် ယၤကလုၢ်မ့ၢ်သီၣ်နသီၣ်လီၤ ကလုၢ်တၢ်တသီၣ်နီတမံၤဘၣ်အံၤ လဲၤလီၤ လီၤဂာ်ဒ်သိးသကါမ့ၢ်ဒုးလိာ်သးအိၣ်တမံၤ တၢ်မ့ၢ်မိၢ်ဒဲတမ့ၢ်ဝဲလဲၣ် မိၢ်ဒဲဘၣ်တလိၣ်လိၣ် လီၤဆီမး မ့ၢ်တၢ်တခါဒီးလီၤဆီတပှၢ်လီၤအံၤ အအၢထီၣ်ဖဲလၢတလိၣ်လီၤ ကဟၢမူခိၣ်တအၢနီတလိၣ်ဘၣ် အခ့သူဝဲတၢ် ခ့သူတလိၣ်ဝဲတၢ်တလိၣ်လီၤ ကဟၢကျါန့ၣ် ကွၢ်ဝဲမူခိၣ်န့ၣ် ဆၣ်ထီၣ်ဖျါညါ တပၣ်ဖးလဲၢ်မး, တပၣ်ဖးလဲၢ်မး. အကလုၢ်ဘၣ်တသီၣ်ဘၣ်တနၤမနုၤလဲၣ်. နကွၢ်ဖးအံၤတလိၣ်လီၤ ဖးအံၤတလိၣ်လီၤအံၤ, အိၣ်ညါဖးအံၤ, ဟါ, တပသ့ၣ်ညါကီၢ်ပယီၤမ့ၢ် ပထံၣ်ကၠိဖဲဖးဒိၣ်. ယဒိဘၣ်လံ ပ live လံဘၣ် ပ live လီၤလံ, ပ live လီၤလံ တၢ်တခါအလီၤဆီလီၤ, လီၤတသဲမတၤတသဲတသဲနီတမံၤဘၣ်. It's not strange လီၤဘၣ် တၢ်တခါတခါလီၤဘၣ်အံၤ. လီၤဖျါအံၤ လီၤဖျါ လုၢ်သီ လုၢ်သီအံၤ ယိၤလီၤဘၣ်, အိၣ်တဘိတလိၣ်လဲၣ်ဘၣ်နကွၢ်ယဲ, တကျိၤလဲၣ်. အဝဲအီၣ်လီၤလီၤ. မ့ၢ်ပှၤဒိသးဝဲဘၣ် ဒဲးဘၣ်. နအိၣ်နသးဒါနီၤ, ပၢ်လူကွၢ်လံဘၣ်. အအံၤနီၤ မ့မ့ၢ် တမူတကိးသ့ၣ်နီၤ အကဲဝဲဒၣ်ခါခါနံၣ် ပကတဲဒ်လဲၣ် မုၢ်အတၢ်ခံးလံအဃိန့ၣ်နီၤ နသုတထံၣ်ဘၣ်နီၤ မ့မ့ၢ်လၢမုၢ်ဆါခီလံတက့ၢ်နီၤ ကအိၣ်တလိၣ်လီၤယၤဖျါ တလိၣ်ဖဲတၢ်လီၤ တလိၣ်လီၤ အခ့သူ, အခ့သူဖဲန့ၣ် တလိၣ်လီၤ အိၣ်တကျိၤဖဲတၢ်တလိၣ်န့ၣ်လီၤမး, ဘျီဒီးအကပီၤ မျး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  က့ၤက့ၤကူငွဲၢ်လူအလီၤဆီဒၣ်မး တမ့ၢ်ဒ်သိးလီၤဖျါယံၤဘၣ်. မ့မ့ၢ်လၢယိၤသ့ၣ်တဖၣ် အသုသ့ၣ်န့ၣ်နာ်ဝဲလၢ alien မးဘၣ်. မ့မ့ၢ်ကဲသိး မ့မ့ၢ်လီၤဝါ တမူတကိးသ့ၣ်နီၤ မ့မ့ၢ်လီၤဝါဒယဲမျးမျးမျးန့ၣ် ကၠိဖိန့ၣ်လီၤဖျါအသီၣ်ကြူၤကြူၤမ့ၢ်ယၤအအံၤန့ၣ် လီၤတဖျါယံၤဘၣ်. တၢ်အံၤန့ၣ် မ့ၢ်တၢ်ကၠီ အ့မွဲလီၤဝါဒဲးနီၤယၤ လီၤဝါဒဲးအိၣ်နီၤ အလုၢ်ဂဲၤလီၤကြူၤကြူၤကြူၤ အဝဲအံၤဆလၢဂဲၤနီတမံၤဘၣ်ယိၤ. လီၤဝါဒဲး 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 ဘ့ၣ်ဃီ ဒၣ်မး နဒၣ်မ့ၢ် နကွၢ်ယဲ နသ့ဒၣ် အဆီနဘၣ်နီၤ ပၢ်လံပယၤလဲၣ်ဘၣ်. ပၢ် how do you believe? နဟီဖဲလဲၣ် နနၢ်လဲၣ်ဘၣ် နဖါနဆိကမိၣ်မတၤလဲၣ်ဘၣ် ယချၢဒိနၢ်န့ၣ် တၢ်စူၤပာ်ဘၣ် တၢ်စူၤ တၢ်တစူၤဘၣ် လီၤတသဲဘၣ် လီၤတသီၣ်လီၤတသဲဘၣ် တၢ်တစူၤဘၣ် နကွၢ်ဘၣ်ဘၣ် နကွၢ်အံၤအိၣ်ဒၣ် နကွၢ်ဘၣ်အံၤ တၢ်တသီၣ်နီတမံၤဘၣ် တၢ်အိၣ်နီတမံၤဘၣ် တၢ်ခဲတကိးဝဲလီၤ ခဲတကိးဝဲလီၤဘၣ် တကိးဝဲတကိးအံၤလီၤ မ့ၢ်ကီးယိၤကီးအတဲဟဲန့ၣ် ကဲမနုၤလဲၣ် alien န့ၣ် အကဲသိးလၢဟုကၠိသါန့ၣ် သုနာ်ဝဲလၢကၠိသါဘၣ် ယဆိကမိၣ်မး ဆိကမိၣ်လီၤဒ်သိးလၢအဒုး အသုဒုးအီၣ်တၢ်ဖးဖီ တၢ်ကပၤန့ၣ် အဖျါပူၤထံၣ်ပူၤထံၣ်လီၤ အတၢ်န့ၣ်ဖျိးလၢနထံၣ်လံဘၣ်ထံၣ်ညါဘၣ် အပြါလဲၢ်လီၤလံ အပြါလဲၢ်လီၤလံ အပြါလဲၢ်လီၤနီၤ ကဲ ပကဲလၢၤဘၣ်နီၤ ယဆိကမိၣ် ကၠိသါဒုးအီၣ်သး မ့တမ့ၢ်ကၠိသါဘၣ် ကလီၤဝါကဒံးယဲၢ် ထၢတကုၢ်မ့ၢ်ဝဲလဲၣ် OK တမူတကိးသ့ၣ်ကွၢ်ဘျဲလံလံ က့ၤလံခံလီၤ.